ဆိစံးဘျုးကစၢ်ယွၤဒိၣ်မးလီၤ. လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘၣ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ တၢ်မ့ၢ်တၢ်တီလၢတဟါအံၤလီၤ. ဒီးယစံးဘျုးက့ၤ ပနီၢ်သရၣ်မုၣ်ဖီစဲးမ့ၢ်နီၤ လၢအဝဲ နာ်န့ၢ်ယၤ ဒီးပှၤဟ့ၣ်ပှၤဘၣ်ယၤ ဒီးဟ့ၣ်ယၤတၢ်ခွဲးတၢ်ယာ်လၢတဟါအံၤလီၤ. ဒီးလၢညါန့ၣ် ပှၤမ့ၢ်မၢယၤန့ၣ် အါတက့ၢ် ယစံးပလဲၤသး တဲမး မၤလၢခံတဘျီ ဒီးယက့ၤလၢခံဒီး ယက့ၤဆိကမိၣ်စးထီၣ်လၢယဘျၢထံ ဒီးတုၤလၢမုၢ်မဆါတနံၤ တတီၤတီၤတတီၤ ဒီးယကဲခရံာ်ဖိဒ်လဲၣ်တဂၤလဲၣ်, ဒီးက့ၤဆိကမိၣ်က့ၤ, ဒီးယကဲစ့ၢ်ကီးကစၢ်ယွၤအဖိဒ်လဲၣ်တဂၤလဲၣ်. ပှၤဆူမဲာ်ညါဒီး ယမ့ၢ်စံးပလဲၤသးမးဒီး တၢ်တဘၣ်ဝဲဆိကမိၣ်နီၤ, ခဲကီးဒီးဝဲကလဲၤတကျးဒီး ဆိကမိၣ်ဘၣ်မၤလိာ်ဘၣ်ခိၣ်ကဲမး, ခဲကီးယဲယဲဒီးဝဲကယံၤထီၣ်ဒီးကစၢ်ယွၤလီၤ. အဃိန့ၣ် အဝဲတၢ်မနုၤမးလီၤ လၢဟါတကတီၢ်နၣ်ရံၣ် ဒိးန့ၢ်ဘၣ်တၢ်ခွဲးတၢ်ယာ် ဒီးအဝဲတၢ်ဂ့ၢ်မိၢ်ပှၢ်ဒုး ယွၤမ့ၢ်ပတၢ်ပူၤဖျဲး, ယွၤမ့ၢ်ပတၢ်ပူၤဖျဲး, ဒီးလံာ်စီဆှံဆၢလၢယဃုထၢထီၣ်နီၤ, ပှၤရိးဝဲဘၣ်ကိးဂၤဒဲး, ပှၤဖဲထါစံးထီၣ်ပတြၢၤ 146 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပလုၢ်ပပာ်လီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လၢပတၢ်အိၣ်မူပူၤန့ၣ် ကစၢ်ယွၤမၤပူၤဖျဲးဝဲတၢ်အါမံၤ, ပဝဲတနီၤလီၤဘၣ်သံ, တသံဘၣ်, တနီၤနီၤလၢတၢ်ဆူးတၢ်ဆါ, တနီၤလၢတၢ်ကီတၢ်ခဲ, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီအါမးနီၤ, ကစၢ်ယွၤမၤပူၤဖျဲးပှၤ, ဒီးတဟါအံၤ နီၤဖးလီၤတၢ်နီၤဖး တၢ်ပူၤဖျဲးသၢမံၤ, နတၢ်ပူၤဖျဲးဒုးအိၣ်အါမး, ဒီးယကမၤဖုၣ်ဖုၣ်ဖိလီၤ, ဒီးမၤထီထီဒီးယမၤတဘၣ်အံၤဘၣ်, ဒီးအဝဲ တၢ်ပူၤဖျဲးတၢတမံၤန့ၣ် ယွၤမၤပူၤဖျဲးပှၤလၢတၢ်ကီတၢ်ခဲ, ခီပညီ သ့ၣ်နီၣ်စံးဘျုးက့ၤကစၢ်ယွၤ, တဘၣ်သးပ့ၤနီၣ်စံးဘျုးကစၢ်ယွၤတဂ့ၤ. ခီပညီ လၢပတၢ်အိၣ်မူအပူၤ မုၢ်နံၤမုၢ်သီလၢပလဲၤခီဖျိအီၤတဖၣ်, ပမ့ၢ်ဘၣ်ကွၢ်ဆၢၣ်မဲာ်သနာ်က့ တၢ်ကီတၢ်ခဲ, ပမ့ၢ်ဘၣ်ကွၢ်ဆၢၣ်မဲာ်သနာ်က့ တၢ်ကိၢ်တၢ်ဂီၤ, ပိာ်ထွဲထီၣ်အခံကလုာ်ကလုာ်, ဘၣ်ဆၣ်သနာ်က့န့ၣ် တၢ်ခဲလၢာ်န့ၣ် မ့ၢ်ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်လီၤ. ဒီးကစၢ်ယွၤတၢ်သုးကျဲၤလၢပဂီၢ်လီၤ. အခီပညီန့ၣ် ကစၢ်ယွၤကတဲာ်ကတီၤတၢ်လၢအဆၢကတီၢ်ဒၣ်ဝဲ ပှၤကညီတနီၤဖဲလီၤဘၣ် တၢ်ကီတၢ်ခဲအဆၢကတီၢ်န့ၣ် ဃ့ဘါထုကဖၣ်လီၤ. ဃ့ဒီးမဲာ်ထံမဲာ်နိလီၤ. တုၤလၢကစၢ်ယွၤဃ့ဘါ စံးဆၢတၢ်ထုကဖၣ်ဝံၤလီၤဒီး တဝဲနီၣ်စံးဘျုးလၢကစၢ်ယွၤဘၣ်အိၣ်လီၤ. အဃိန့ၣ် တၢ်ခဲလၢာ်လၢပဘၣ်ကွၢ်ဆၢၣ်မဲာ် တၢ်ခဲလၢာ်ပလဲၤခီဖျိန့ၣ် မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးကစၢ်ယွၤကတဲာ်ကတီၤတၢ်လၢပဂီၢ်ခဲလၢာ်လီၤ. ပမ့ၢ်ဖးဖဲလံာ်ယိၤၡူအဆၢဒိၣ် 4 အဆၢဖိ 23 ဒီးပကထံၣ်ဘၣ်ဝဲကစၢ်ယိၤၡူ ခီပညီဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိသ့ၣ်တဖၣ်, အခီပညီန့ၣ် လၢအဝဲသ့ၣ်တၢ်လဲၤတတီၤဘၣ်တတီၤ လၢကစၢ်ယွၤဆှၢအဝဲသ့ၣ် ဒီးကစၢ်ယွၤတဲအဝဲသ့ၣ်, ခီပညီန့ၣ် ကစၢ်ယွၤတဲဘၣ်အဝဲသ့ၣ်, သုဘၣ်လဲၤတၢ်ဒ်န့ၣ်ဒ်အံၤ, သုဘၣ်ဘူၣ်ထီၣ်ဘါထီၣ်တၢ်ဒ်အံၤဒ်နုၤ, သုဘၣ်လုၢ်ထီၣ်တၢ်ဒ်အံၤဒ်နုၤလီၤ. ကစၢ်ယွၤသိၣ်လိအဝဲသ့ၣ်. ပမ့ၢ်ဖးဖဲလံာ်ယိၤၡူအဆၢဒိၣ် 4 အဆၢဖိ 23 န့ၣ် အဂ့ၢ်ဒ်အံၤ, ယွၤသုကစၢ်မၤလီၤသံးကွံာ်ယၤဒ်အထံလၢသုမဲာ်ညါ, တုၤသုခီၣ်ဂာ်တၢ် ဒ်ယွၤသုကစၢ်မၤလီၤသံးပီလဲၣ်ၡဲးအသိးန့ၣ်, လၢအမၤလီၤသံးကွံာ်လၢသုမဲာ်ညါတုၤပခီကွံာ် ပီလဲၣ်ၡဲး, တၢ်လၢပီလဲၣ်တဘ့ၣ်န့ၣ် အမံၤအိၣ်ခံဖျၢၣ်နီၤ, အမံၤပီလဲၣ်ဂီၤဒီးပီလဲၣ်ၡဲး, အမံၤအိၣ်ခံဖျၢၣ်. အဃိန့ၣ် အဝဲဒၣ် စီၤယိၤၡူဒုးသ့ၣ်နီၣ်အံၤပှၤအံၣ်စရ့လးဖိသ့ၣ်တဖၣ်, တၢ်လၢကစၢ်ယွၤမၤဘၣ်ဝဲသ့ၣ်, ကစၢ်ယွၤဆိၣ်ဂ့ၤဝဲသ့ၣ်, ကစၢ်ယွၤဆှၢဝဲသ့ၣ်, ကစၢ်ယွၤထုးထီၣ်ဝဲသ့ၣ်လၢတၢ်ကီတၢ်ခဲလၢတၢ်နးတၢ်ဖှီၣ်တတီၤဘၣ်တတီၤန့ၣ်, ခီပညီန့ၣ် သးပ့ၤနီၣ်တဂ့ၤ, သးပ့ၤနီၣ်တဂ့ၤ, ခီပညီကလဲၤဒီးဆူမဲာ်ညါ, ကလဲၤဒီးဆူမဲာ်ညါ, ခီပညီတုၤလၢကခီလီၤဒၣ်က့ၤလၢ ပကတဲယၤလဲၣ်, ထံကီၢ်လၢကစၢ်ယွၤကတဲာ်ကတီၤ ခီပညီ တၢ်လီၢ်လၢကစၢ်ယွၤအၢၣ်လီၤတၢ်ဒီးအဝဲသ့ၣ်လၢ ကစၢ်ယွၤကလဲၤပျဲနုာ်လီၤအဝဲသ့ၣ်လၢန့ၣ် ကစၢ်ယွၤတဲဘၣ်အဝဲသ့ၣ်မုာ်နီၢ်လီၤ. ဒီးသုမ့ၢ်လဲၤဖဲဖဲန့ၣ် သုဘၣ်သးပ့ၤနီၣ်သုကစၢ်ယွၤအတၢ်မၤလိာ်န့ၣ် အခီပညီန့ၣ် သုကဘၣ်အိၣ်မူ ဒ်ကစၢ်ယွၤ ခီပညီဒ်ကစၢ်ယွၤကလုၢ်ကထါအသိးလီၤ. ဒီးပမ့ၢ်ကွၢ်ကဒါက့ၤနီၤ လၢယက့ၤထိၣ်သတြီၤဒၣ်အံၤနီၤ လၢပဝဲမုၢ်မဆါ လၢပူၤကွံာ်ပအိၣ်လၢအဝဲ ပထံပကီၢ် ဒီးလၢတၢ်တပာ်သူၣ်ပာ်သးအပူၤဘၣ်, ကစၢ်ယွၤကတဲာ်ကတီၤန့ၢ်ပှၤတၢ်လီၢ်ဂ့ၤမး လၢဘၣ်ကီဘၣ်ခဲဒဲကဝီၤ, ပမ့ၢ်ကွၢ်အံၤတကပၤန့ၣ် အမံၤတမုာ်ဘၣ်, ဘၣ်ဆၣ်သနာ်က့လၢပဂီၢ်န့ၣ် တၢ်လီၢ်ဝဲန့ၣ်ဖးစ့ၣ်, တၢ်ပူၤဖျဲးလီၢ်လီၤ. ပှၤကဝီၤဃာ်ပှၤကကနန တၢ်ဘံၣ်တၢ်ဘၢလၢလၢပှဲၤပှဲၤလီၤ. တုၤလၢအဆၢကတီၢ်ဘၣ်ဒီး ပှၤဟဲဒုးနအီၣ်ပှၤတၢ်အီၣ် ဒီးပလဲၤထုးအီၤ, ဒီးအဝဲဒၣ်ပမ့ၢ်ကွၢ်က့ၤ တၢ်ခဲလၢာ်လၢကစၢ်ယွၤမၤဝဲန့ၣ် တၢ်ဂ့ၤလၢပဂီၢ်လီၤ. ဒီးပနၢ်ပၢၢ်အီၤ, ဒီးပတဆိကမိၣ်နီတဘျီယိၣ်ဘၣ်လၢပကဲအိၣ်ဘၣ်ဖဲဖဲတၢ်လီၢ်ဖဲဖဲန့ၣ်, လၢဘၣ်ကီဘၣ်ခဲဒဲကဝီၤ, ဒီးလၢခံဒီးကစၢ်ယွၤ ကတဲာ်ကတီၤန့ၢ်က့ၤပှၤလၢတၢ်လီၢ်တဘ့ၣ်, ခီပညီလၢအဝဲထံကီၢ်တဘ့ၣ်, လၢပကဟဲဒီး ပကဟဲသူၣ်လီၤပတၢ်အိၣ်မူလၢထံတဘ့ၣ်ကီၢ်တဘ့ၣ်လီၤ. အဝဲ သရၣ်ပယီၤတဂၤဟဲလၢကီၢ်အမဲရကၤ, ခီပညီဟဲဘါတၢ်လၢပှၤကညီဖိအကျါ, ပဝဲပှၤကညီဖိန့ၣ် ပှၤကွၢ်ဝဲလီၤ. ဟဲဘါတၢ်လၢပှၤကညီဖိအကျါ ကွၢ်ဝဲပှၤကညီ ဟးဘါတၢ်တၢ်အိၣ်ဖှိၣ်တဒူၣ်ဘၣ်တဒူၣ်, ပှၤတၢ်လီၤ, ခီပညီလီၤပမၢကမၣ်ဘၣ်အီၤအံၤလီၤ. လီၤဝဲက့ၤလၢကီၢ်ပယီၤ, က့ၤလၢတၢ်အိၣ်ဖှိၣ်န့ၣ် စံၣ်တဲၤတဲလီၤဝဲ တဲဝဲဒၣ်လၢ ခီပညီ လၢကီၢ်ပယီၤအပူၤန့ၣ် ပှၤလၢဘၣ်ကီဘၣ်ခဲအါကတၢၢ်န့ၣ် မ့ၢ်ဒၣ်ပှၤကညီလီၤ. ခဲခဲအံၤန့ၣ် လၢကီၢ်အမဲရကၤန့ၣ် ပှၤလၢအလဲၤတုၤအါကတၢၢ်န့ၣ် ခီပညီပှၤလၢကလုာ်ဒူၣ်ဖဲကီၢ်ပယီၤလၢအလဲၤလၢကီၢ်အမဲရကၤအကတၢၢ်န့ၣ်မ့ၢ်ပှၤကညီလီၤ. အခီပညီအဲၣ်ဒိးတဲဝဲဒီး ကစၢ်ယွၤထုးထီၣ်ကွံာ်ပှၤလၢ တၢ်ကီတၢ်ခဲလၢတၢ်နးနၢ်ဖှီၣ်လီၤ. ခီပညီဖဲဖဲန့ၣ် ပမ့မ့ၢ်ပှၤစံးလီၤ. ခဲခဲအံၤမုၢ်တနံၤညါအံၤဒီး ပကဲထီၣ်ပှၤဒိၣ်လီၤ. အဃိန့ၣ် ကစၢ်ယွၤသူပှၤ, ကစၢ်ယွၤဆှၢပှၤလၢထံတဘ့ၣ်ကီၢ်တဘ့ၣ်န့ၣ် တမ့ၢ်လၢ ပကတဲယၤလဲၣ်, တမ့ၢ်လၢပဟဲဟးပမှံကြီဒ်န့ၣ်ဘၣ်. ကစၢ်ယွၤအိၣ်ဒီးတၢ်သုးကျဲၤလီၤတံၢ်လီၤဆဲးလီၤ. လၢပကဟဲဒီးဒုးမုၢ်ထီၣ်က့ၤ ကစၢ်ယွၤကလုၢ်ကထါ လၢထံတဘ့ၣ်ကီၢ်တဘ့ၣ်န့ၣ်လီၤ. ဒီးပမ့ၢ်ကွၢ်ကဒါအံၤ တဘျီခါန့ၣ် အဝဲပုၢ်ဒ့ဝါလဲၤစိာ်န့ၢ်ပှၤကညီတၢ်သးခုကစီၣ် လၢခံလီၤဒီး ပဝဲ ပဘၣ်ဟဲစိာ်န့ၢ်က့ၤဝဲသ့ၣ်တၢ်သးခုကစီၣ်, ဒီးဖဲတုၤလၢထံတဘ့ၣ်ကီၢ်တဘ့ၣ်န့ၣ် တၢ်လၢပဘၣ်ကွၢ်ဆၢၣ်မဲာ်အီၤန့ၣ် ခီပညီပအိၣ်လၢ ထံတဘ့ၣ်ကီၢ်တဘ့ၣ်အကလုာ်ဒူၣ်အဒူၣ်အါမး, ဒီးပဘၣ် ခီပညီပဘၣ်ကွၢ်ဆၢၣ်မဲာ်တၢ်အလွဲၢ်အါမး, ဒီးကလုာ်ဒီးတကလုာ်န့ၣ် တၢ်ဆဲးတၢ်လၤတဒ်သိးဘၣ်. အဃိန့ၣ် ပကစၢ်ယွၤ အဝဲကစၢ်ယွၤကလုၢ်ကထါသိၣ်လိပှၤလၢ တုၤလၢသုမ့ၢ်ဟဲ တုၤလၢသုမ့ၢ်နုာ်လီၤလၢ အဝဲဒၣ် ခီပညီကီၢ်တၢ်စံးပာ် ကစၢ်ယွၤ အဝဲ ကစၢ်ယိၤၡူတဲဘၣ်ဝဲဒၣ်အဝဲပှၤအံၣ်စရ့လးဖိသ့ၣ်တဖၣ်န့ၣ်မ့ၢ်နီၤ, အဝဲတုၤလၢသုမ့ၢ်နုာ်လီၤလၢကီၢ်တၢ်စံးပာ်န့ၣ် သုဘၣ်အိၣ်မူဒ်သိးကစၢ်ယွၤကလုၢ်ကထါလီၤ. သုတဘၣ်အိၣ်မူဒ်သိးပှၤသ့ၣ်တဖၣ်န့ၣ် အဝဲလုၢ်လၢ်သကဲးပဝး, ဒ်န့ၣ်အသိးပဝဲနၤယၤလၢ ပဟဲတုၤလၢထံတဘ့ၣ်ကီၢ်တဘ့ၣ်အံၤနီၤ, ခီပညီပက ဟံးဃာ်ပတၢ်စူၢ်တၢ်နာ်လၢအဂၢၢ်ကျၢၤ, ဒီးပအိၣ်မူဒ်သိး အဝဲကစၢ်ယွၤအကလုၢ်ကထါသိၣ်လိနဲၣ်လိပှၤ, ပတၢ်ကွၢ်ဆၢၣ်မဲာ် မ့ၢ်ကီမ့ၢ်ခဲဘၣ်ဆၣ်သနာ်က့ တၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤလီၤ. ဒီးပကသ့ၣ်နီၣ်က့ၤယွၤတၢ်မၤပူၤဖျဲးပှၤလၢတၢ်ကီတၢ်ခဲဒီး ပကစံးဘျုးကစၢ်ယွၤလီၤ. ဒီးတၢ်နီၤဖးခံခါတခါန့ၣ် ယွၤမၤပူၤဖျဲးပှၤလၢ ယွၤမၤပူၤဖျဲးပှၤလၢတၢ်ဆူးတၢ်ဆါဒီးတၢ်သံ, ယွၤမၤပူၤဖျဲးပှၤလၢတၢ်ဆူးတၢ်ဆါဒီးတၢ်သံ, ဒီးဖဲအံၤန့ၣ် ပကထံၣ်ဘၣ်ဝဲဒၣ် ပမ့ၢ်ဖးဖဲလံာ်မးသဲအဆၢဒိၣ် 9, 22, 21, 22 န့ၣ် ဖဲန့ၣ်အဝဲ ပကထံၣ်ဘၣ်ပိာ်မုၣ်လၢအစါသွံၣ်လီၤ 12 နံၣ်တဂၤအဂ့ၢ် ခီ ခီပညီပိာ်မုၣ်တဂၤအံၤန့ၣ် ကူစါယါဘျါသးလၢ သရၣ်အါဂၤ, လံာ်စီဆှံဖျါဝဲ, ဒီးအဝဲဒၣ် တၢ်စုလီၢ်ခီၣ်ခိၣ်စ့ၢ်ကီးလၢအါဂၤ, ဒီးမ့ၢ်တဲတၢ်ကတိၤလၢာ်န့ၣ် အတၢ်မၤတအိၣ်လၢၤဘၣ် လၢအတၢ်ဆါအံၤကဘျါအဂီၢ်န့ၣ်, ခီဖျိလၢကစၢ်ယ့ၣ်ၡူးခရံာ်ဟဲ, ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် အဝဲဒၣ်ဆါန့ၣ်ဘျါက့ၤဝဲလီၤ. ဒီးပမ့ၢ်ကွၢ်ကဒါက့ၤန့ၣ် ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်, မၤဘျါပှၤဆူးပှၤဆါ, ကစၢ်ယ့ၣ်ၡူးခရံာ်တလဲၤကပာ်ပှၤလၢအဆံးဘၣ်, ကစၢ်ယ့ၣ်ၡူးခရံာ်သးအိၣ်ပှၤလီၤ. ကစၢ်ယွၤတၢ်အံၤန့ၣ် ခီပညီန့ၣ် တအိၣ်လၢအဒုၣ်အစၢၤဘၣ်. ပှၤဒိၣ်ဂ့ၤ, ပှၤဆံးဂ့ၤ, ပှၤဆါဂ့ၤ, ပှၤအိၣ်ဆူၣ်အိၣ်ချ့, ကစၢ်ယွၤန့ၣ်အိၣ်ကိးဂၤဒဲးလီၤ. ကစၢ်ယွၤသးအိၣ်ပှၤလီၤ. ကစၢ်ယွၤသးအိၣ်မၤဘျါယွၤတၢ်ဆူးတၢ်ဆါလီၤ. ပမ့ၢ်ဖးဝဲဖဲ လံာ်မၤ, လံာ်ယိၤဟၣ်, လံာ်ယိၤဟၣ်ဆၢဒိၣ် 8 ဆၢဖိ 5 န့ၣ်ဝဲ ပကထံၣ်ဘၣ်ဝဲဒၣ် လံာ်ယိၤဟၣ်, ယိၤဟၣ်ဆၢဒိၣ် 8 ဆၢဖိ 5 ဖဲန့ၣ်ဝဲဒၣ် ပကထံၣ်ဘၣ်ပိာ်မုၣ်တဂၤ, ပိာ်မုၣ်တဂၤလၢအဝဲ အဲၣ်ဘၢတၢ်, အဲၣ်ဘၢတၢ်ကတီၢ်န့ၣ်ဝဲ ခီပညီန့ၣ် ပှၤဖၤရံၤၡဲဖိသ့ၣ်တဖၣ်န့ၣ် ဟဲစိာ်အီၤဆူကစၢ်ယ့ၣ်ၡူးခရံာ်အအိၣ်, ပိာ်မုၣ်ဝဲန့ၣ်ကဘၣ်သံလီၤ, မၤတၢ်ကမၣ် ဒီးအဝဲဒၣ် ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် အဝဲတဘၣ်တၢ်မၤသံလၢၤဘၣ်, ခီပညီဝဲပူၤဖျဲးထီၣ်လံ, အခီပညီန့ၣ် ပိာ်မုၣ်ဒၣ်တၢ်မုၢ်လၢ်တအိၣ်လၢၤဘၣ်, ကျဲကတၢၢ်လံ ကဘၣ်သံလီၤ. ခီဖျိလၢ ကစၢ်ယ့ၣ်ၡူးခရံာ်အဃိန့ၣ် အဝဲပူၤဖျဲးထီၣ်က့ၤ, အဝဲပူၤဖျဲးထီၣ်က့ၤလၢ ခီပညီလဲၣ် တၢ်သံန့ၣ်လီၤ. ဒီးတၢ်လၢလီၢ်ခံကတၢၢ်တခါန့ၣ် ကစၢ်ယ့ၣ်ၡူးခရံာ်မၤလိာ်အီၤ, က့ၤဒီးမၤလၢာ်တၢ်ဒဲးဘးတဂ့ၤ, ခီပညီက့ၤဒီးမၤလၢာ်တၢ်အၢတၢ်သီတဂ့ၤ, က့ၤဒီးမၤလၢာ်တၢ်တဂ့ၤတဝါဘၣ်တဂ့ၤ. အခီပညီ ပတၢ်အိၣ်မူပတၢ်လဲၤကျဲ တဘျီဘျီန့ၣ် ကတုၤလၢတၢ်သံလီၤ. ဘၣ်ဆၣ်သနာ်က့န့ၣ် ယွၤအိၣ်ဒံးဒီးပှၤ, ယွၤဆှၢဒံးပှၤ, ခီပညီပတသံဘၣ်ဒံးဘၣ်, ပအိၣ်မူဘၣ်ဒံး, ဒ်သိးပှၤဂၤ လဲၤဘၣ်က့ၤဘၣ်, ပလဲၤဘၣ်က့ၤဘၣ်, ပအီၣ်ဘၣ်အီဘၣ်, အဃိန့ၣ် ပဘၣ်စံးဘျုးကစၢ်ယွၤန့ၣ်လီၤ. တၢ်ပူၤဖျဲးလၢလီၢ်ခံကတၢၢ်တခါန့ၣ်, မ့ၢ်တလါညါအံၤန့ၣ် မ့ၢ်ပကစၢ်ယ့ၣ်ၡူးခရံာ်တၢ်အိၣ်ဖျဲၣ်ထီၣ်လါလီၤ. ယွၤမၤပူၤဖျဲးပှၤလၢတၢ်သံလီၤထူလီၤယိာ်, ယွၤမၤပူၤဖျဲးပှၤလၢတၢ်သံလီၤထူလီၤယိာ်လီၤ. ခီပညီ ကစၢ်ယွၤတၢ်မၤပူၤဖျဲးတဘျီအံၤန့ၣ် အမၤပူၤဖျဲးဝဲတဘျီလံ, လၢဝဲဒၣ် စီၤနိအၤအစိၤန့ၣ်, ခီပညီန့ၣ် ကစၢ်ယွၤကွၢ်လီၤတၢ်လၢဟီၣ်ခိၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် အၢလီၤသၢလီၤမၤယါတၢ်ဒဲးဘး, ဖဲန့ၣ်ဆၢကတီၢ်န့ၣ် ကစၢ်ယွၤကိးထီၣ်ဝဲဒၣ် စီၤနိအၤ, စီၤနိအၤန့ၣ်မ့ၢ်ပှၤလၢတီဒီးကစၢ်ယွၤ, မ့ၢ်ပှၤလၢဒိကနၣ်ကစၢ်ယွၤကလုၢ်ကထါ, ကစၢ်ယွၤမၤမၢမၤဒ်အံၤဒ်န့ၣ် မၤဝဲအဝဲဒ်သိးကစၢ်ယွၤတဲအီၤအသိးန့ၣ်, တမ့ၢ်တဲလၢပုၢ်ဒီးတုၤလၢတၢ်ဆၢကတီၢ်ဘၣ်လီၤဒီး ကစၢ်ယွၤစံၣ်ညီၣ်ဝဲဒၣ်ပှၤဟီၣ်ခိၣ်ဖိလၢထံဒီးဖဲန့ၣ်တုၤလၢ ဒီးအဝဲဟံၣ်ဖိဃီဖိန့ၣ်ပူၤဖျဲးဝဲန့ၣ်လီၤ. အဃိန့ၣ် လၢခံဒီးဒူၣ်ဖိထၢဖိအါထီၣ်ဒီး တၢ်ဒဲးဘးအါထီၣ်ဒီး ဒီးလၢခံကစၢ်ယွၤဘၣ်ဆှၢလီၤအဖိခွါယ့ၣ်ၡူးခရံာ်န့ၣ်လီၤ. အဝဲတၢ်ပူၤဖျဲးလၢတၢ်သံလီၤထူလီၤယိာ် ဒီးပမ့ၢ်ဖးဖဲလံာ်ယိၤဟၣ်ဆၢဒိၣ် 3 ဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မနုၤထူယိာ်လီၤ. ရိမ့ၤဆၢဒိၣ် 2 ဆၢဖိ 11, အဂ့ၢ်ဒ်အံၤ, ယွၤတကွၢ်ဒိၣ်ဆံးအါစှၤဘၣ်တၢ်ဘၣ်. ကစၢ်ယွၤဟဲလီၤလၢပဝဲနၤယၤကိးဂၤဒဲးအဂီၢ်လီၤ. ကစၢ်ယွၤအဲၣ်ဒိးဝဲလၢပကဒိး, ခီပညီ ကစၢ်ယွၤအဲၣ်ဒိးလၢပကဒိးလၢတၢ်မနုၤထူယိာ်ဒီးဆှၢလီၤဖိခွါ, ပှၤတဂၤအံၤတဂၤအံၤလၢအနာ်ကစၢ်ယ့ၣ်ၡူးခရံာ်, နာ်ကစၢ်ယ့ၣ်ၡူးခရံာ်လီၤ. နၤလီၤ, ဘၣ်ဆိၣ်ဂ့ၤလံ, နၤလီၤလီၤ. လံာ်ယိၤဟၣ်အဆၢဒိၣ် 20 အဆၢဖိ 29 ဝဲန့ၣ် ကစၢ်ယ့ၣ်ၡူးခရံာ်တဲဘၣ်စီၤသိမး, စီၤသိမးပှၤတဲအီၤလၢကစၢ်ယ့ၣ်ၡူးခရံာ်လီၣ်ဖျါထီၣ်အသး, အဝဲတနာ်ဝဲဒၣ်ဘၣ်. သးမ့ၢ်တထံၣ်ဘၣ်လၢကျါမ့ၢ် သးမ့ၢ်တဖီၣ်ဘၣ် သးတနာ်ဘၣ်တဲဒၣ်. ဒီးလၢခံဘျီဒီး ကစၢ်ယ့ၣ်ၡူးခရံာ်လီၣ်ဖျါဒီး ဖဲန့ၣ်ဝဲထံၣ်ဝဲ. ဒီးလံာ်ယိၤဟၣ်အဆၢဒိၣ် 20 အဆၢဖိ 29, ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်န့ၣ်, ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပဘၣ်ဆိၣ်ဂ့ၤလီၤ. အခီပညီန့ၣ် ပတၢ်အိၣ်မူ ပတၢ်လဲၤကျဲကတၢၢ်ဒ်လဲၣ်, မုၢ်နံၤလၢခံကတၢၢ်ဒ်လဲၣ်, အခီပညီန့ၣ် ကစၢ်ယွၤဘၣ်ယိၣ်တၢ်လၢပဂီၢ်လီၤ. ကစၢ်ယွၤကူၣ်တၢ်လၢပဂီၢ်လီၤ. အခီပညီတပျဲလၢပလဲၤဆူတၢ်ဟးဂူာ်ဟးဂီၤနီတဂၤဘၣ်. အခီပညီန့ၣ် ဟ့ၣ်ဒံးပှၤတၢ်ခွဲးတၢ်ယာ်န့ၣ် အခီပညီဆှၢလီၤဝဲဖိခွါ လၢကမၤပူၤဖျဲးကွံာ်ပှၤ, ဒီးသိၣ်လိသီလိပှၤကနၤလီၤ. တချုးလၢက့ၤအီၤဒံးဘၣ်, ယက့ၤဒီးကတဲာ်ကတီၤတၢ်လၢသုဂီၢ်, ဒီးအိၣ်ဒီးယကဟဲက့ၤအိၣ်အံၤတုၤ မုာ်ဒိၣ်မး, ကစၢ်ယွၤအတၢ်သိၣ်လိနဲၣ်လိပှၤသ့ၣ်တဖၣ်န့ၣ်, ဒီးအဝဲဒၣ် တအဲၣ်ဒိးလၢပကလဲၤဆူတၢ်ဟးဂူာ်ဟးဂီၤနီတဂၤဘၣ်. အခီပညီပကဒိၣ်ထီၣ်အါထီၣ်လၢပတၢ်စူၢ်တၢ်နာ်လၢပကစၢ်ယ့ၣ်ၡူးခရံာ်, ပကမၤလီၤတံၢ်အါထီၣ်ပသးလၢပကစၢ်ယ့ၣ်ၡူးခရံာ်, ပကဒိၣ်ထီၣ်အခီပညီ ဒိၣ်ထီၣ်အါထီၣ်လၢတၢ်ဒိးသမံသးလၢကစၢ်ယွၤ လၢပတၢ်အိၣ်မူတၢ်လဲၤခါဆူညါန့ၣ်တက့ၢ်. ဒီးအဝဲ ယနာ်သပှၢ်ကတၢၢ်လီၤ. တဟါညါအံၤ တၢ်ဂ့ၢ်မိၢ်ပှၢ်လၢယပာ်လီၤ အဝဲဒၣ် ကၠီမ့ၢ်ပတၢ်ပူၤဖျဲး, ဒီးအဝဲဖဲအံၤဒီး မ့ၢ်ကွၢ်ဒီး ယညါဘီကတီလီၤနီၤ, ယညါဘီဒိၣ်ကတၢၢ်အံၤလီၤမးနီၤ, ဒီးယနာ်စ့ၢ်ကီးလၢပမိၢ်ပပၢ်ပသရၣ်သမါ ဒီးအဝဲကနၢ်ပၢၢ်စၢၤယၤမးနီၤ, လၢတၢ်ဟ့ၣ်ဂံၢ်ဘါမ့ၢ်တလဲၤလၢ အခီပညီအဂ့ၢ်အကျိၤဘၣ်, ဒီးယနာ်လၢသုကနၢ်ပၢၢ်စၢၤယၤ, ဒီးတၢ်လၢတၢ်ပူၤဖျဲးဒီးကအိၣ်မ့ၢ်မ့ၢ်လီၤ. အဃိန့ၣ် လၢဟါကတီၢ်နၣ်ရံၣ် မ်ကစၢ်ယွၤဆိၣ်ဂ့ၤကလုၢ်ကထါ လၢအဝဲတဆံးက့လၢဟါကတီၢ်နၣ်ရံၣ်တက့ၢ်.